ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ အဲၣ်ဒိးတဲဒၣ်တၢ်ကစီၣ်တစဲးဖိ, တၢ်ကစီၣ်တၢတၢတခါန့ၣ် ဘၣ်ဃး တၢ်မၤဒၣ် ကြားဖြတ် ငွေလိမ်ဂိုဏ်း န့ၣ် မတၤကဲဝဲဒၣ်အဒိၣ်ကတၢၢ်, ဒီးမတၤန့ၢ်ဘျုးန့ၢ်ဖှိၣ်ဒိၣ်ကတၢၢ်လဲၣ်န့ၣ်, အဝဲတၢ်ဂ့ၢ်တၢ်ကျိၤတၢတၢတခါ, ဆူမဲာ်ညါတခါ ကီၢ်ပယီၤ ဘၣ်ကွၢ်ဆၢၣ်မဲာ်ဒီးထံဒိၣ်နိဒိၣ်, ဒီးအဝဲန့ၣ် မ့ၢ်အီၤလဲၤဟးမၤစၢၤတၢ်, ဘၣ်ဆၣ်ဒီး မ့ၢ်အီၤလဲၤခးဃုာ်စ့ၢ်ကီးဒီးကဘီယူၤန့ၣ်လီၤ. တခါ, ဆူမဲာ်ညါတခါန့ၣ် ဟီၣ်ခိၣ်လၢမါတလ့ လၢအဝဲန့ၣ်သုး ဟံးဆူၣ်ကွံာ်ဝဲဒၣ် ကိးဝဲဒၣ်လၢသုးအဟီၣ်ခိၣ်လၢမ့ၢ်ဝဲဒၣ်တၢ်ပဲာ်မံၤန့ၣ် မ့ၢ်အီၤလဲၤအဖိခွါကတ့ထီၣ်ဝဲဒၣ် resort hotel န့ၣ်လီၤ. တၢ်ဆူညါတခါ အဝဲကဆ့ၣ်ကီၢ်န့ၣ် တၢ်ဒုးဆူၣ်ထီၣ်ဝဲဒၣ် အစးတဖၣ်အစးန့ၣ်လီၤ. တၢ်ဆူညါတခါန့ၣ် တၢ်ဒုးတၢ်ယၤလၢ အယံာ်ဝဲဒၣ် 5 နံၣ်အကတီၢ်ပူၤ NUG ဖှဲးစံးထီၣ်ဝဲဒၣ်မဟာမိတ်ပီန့ၢ်ခဲအံၤလီၤ. တခါ ဒီးဆူညါတခါန့ၣ် အဝဲ Ukraine ဒုးဝဲဒၣ် Russia ဒီး Russia ပှၤသံဝဲဒၣ်လၢ လါယူၤလံတလါအဂီၢ်န့ၣ် Ukraine Russia သံဒီးဘၣ်ဒိန့ၣ် ပှၤ 40000 ဘျဲၣ်န့ၣ်လီၤ. ဒီးတၢ်ကစီၣ်အဂုၤအဂၤသ့ၣ်တဖၣ်စ့ၢ်ကီးန့ၣ် ကပာ်ဝဲဒၣ်န့ၣ်လီၤ. တၢ်ကစီၣ်တၢတၢတခါလၢယအဲၣ်ဒိးပာ်ဖျါန့ၣ် မ့ၢ်ဝဲဒၣ် အဝဲတၢ်ကစီၣ်န့ၣ် Salween Press ကွဲးလီၤဝဲဒၣ်ဒီး JMF ကွဲးလီၤစ့ၢ်ကီးဝဲဒၣ်န့ၣ်လီၤ. ကွဲးဝဲဒၣ်န့ၣ်လၢန့ၣ် ကီၢ်ပယီၤပူၤ ဘၣ်ဃးဘၣ်ထွဲဘၣ်ဃးဒီးငွေလိမ်ဂိုဏ်း တၢ်လံၣ်အီၣ်လီအီၣ်စ့လၢအဝဲန့ၣ် ကြားဖြတ် သ့ၣ်တဖၣ်န့ၣ် ပှၤလၢအန့ၢ်ဘျုးန့ၢ်ဖှိၣ် ဒိၣ်ကတၢၢ်န့ၣ် တမ့ၢ် BGF ဘၣ်, တမ့ၢ် DKBA ဘၣ်, တမ့ၢ် PC ဘၣ်, တမ့ၢ်ဝါဘၣ်, ဒီးတမ့ၢ်စ့ၢ်ကီးဝဲဒၣ်ကိးကါဘၣ်, တမ့ၢ်စ့ၢ်ကီးဝဲဒၣ် ပကတဲ TNLA, KIA, KNU နီတဖုဘၣ်. ပှၤလၢအန့ၢ်ဘျုးန့ၢ်ဖှိၣ်အဒိၣ်ကတၢၢ်န့ၣ် မ့ၢ်ဝဲဒၣ် ကီၢ်ပယီၤသုးမီၤစိရိၤန့ၣ်လီၤ. ဘၣ်မနုၤဃိလၢပတဲလၢအဝဲန့ၣ်န့ၣ် န့ၢ်ဘျုးန့ၢ်ဖှိၣ်ဒိၣ်ကတၢၢ်လဲၣ်န့ၣ် နီၣ်ဂံၢ်တၢတထံၣ်လၢအဝဲသ့ၣ် ပှၤလၢအမၤဝဲဒၣ်တၢ်လၢတရားဝင်သ့ၣ်တဖၣ်န့ၣ် နီၣ်ဂံၢ်တၢတထံၣ်န့ၣ် အဝဲ don't recommend အသး ခီပညီဒီးဟံးဝဲဒၣ်တၢ်အုၣ်ကီၤ ပှၤမ့ၢ်ဝဲဒၣ်ပှၤတဖုလၢအဝဲန့ၣ်အိၣ်ဝဲဒၣ်လၢ ကီၢ်ပယီၤသုးမုၢ်ဒိၣ်အဖီလာ်လိၤလိၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်ဒ်န့ၣ်. ဒီးခံခါတခါန့ၣ် အဝဲခီဖျိလၢအိၣ်ဒီးတၢ်အုၣ်ကီၤလိၤလိၤအဃိသတးန့ၣ်န့ၣ် ဟီၣ်ကဝီၤန့ၣ် ပကတဲလၢ DKBA ပကတဲလၢသုး ပတတဲလၢ DKBA ကယဲၢ်မ့ၢ်သုးလၢအဖံးသကိးမၤသကိးဒီးကဲဝဲဒၣ် ကြားဖြတ် လူချုံရေး ခဲန့ၣ်န့ၣ် အဝဲအိၣ်ဝဲဒၣ်သ့ၣ်တဖၣ်ဒီးအဝဲန့ၣ်န့ၣ် ပကတဲလဲၣ်န့ၣ် အိၣ်ဝဲဒၣ်ဟံးတၢ်ဘံၣ်တၢ်ဘၢဘၣ်ဆၣ်သနာ်က့န့ၣ် ပယီၤတခးဝဲဒၣ် မီၤစိရိၤန့ၣ် တခးဝဲဒၣ်လၢ တၢ်စုကဝဲၤဒိၣ်မ့ၢ်ဂ့ၤ, ဒီးပကတဲလၢ ကဘီယူၤမ့ၢ်ဂ့ၤနီတဘျီဘၣ်. နီၣ်ဂံၢ်လၢအဒိၣ်ကတၢၢ်တထံၣ်ဃီန့ၣ် တၢ်ခိတၢ်သွဲခဲလၢာ်ခဲဆ့, က့လၢအဝၤနုာ်သ့ၣ်တဖၣ်ခဲလၢာ်န့ၣ် 75% န့ၣ် မ့ၢ်ဒၣ်ဝဲကီၢ်ပယီၤသုး ဖီၣ်ဝဲဒၣ် အခီပညီန့ၣ် ကီၢ်ပယီၤသုး ဖီၣ်ဝဲဒၣ် ပျံၤလၢဟံးဝဲဒၣ်တၢ်ခိတၢ်သွဲန့ၣ်လီၤ. ဘၣ်မနုၤဃိလၢပတဲဒ်န့ၣ်လဲၣ်န့ၣ် တယာ်ဒိလီၤဒ်သိးတၢ်လီၢ်တနီၤနီၤ ဒ်သိးပကတဲကိးကါမ့ၢ်ဂ့ၤ, ဒီးလၢမၠးဝတံၣ်မ့ၢ်ဂ့ၤ, ခ့ခ့ဖးမ့ၢ်ဂ့ၤ, ကိကိၣ်မ့ၢ်ဂ့ၤ, သ့ၣ်တဖၣ်ခဲလၢာ်ခဲဆ့န့ၣ် တၢ်သူၣ်ထီၣ်တဖၣ်န့ၣ် ဖးဂ့ၤညါ. ဘၣ်ဆၣ်သနာ်က့န့ၣ် အဝဲပယီၤသုးမီၤစိရိၤန့ၣ် တလဲၤခးဝဲဒၣ်နီတဘျီဘၣ်. အမဲာ်ညါန့ၣ် ကမၤပျံၤမၤဖုးလၢကလဲၤယူၤဝံၤဝီၤလီၤကဘီယူၤမးန့ၣ် တလဲၤယူၤဝဲဘၣ်န့ၣ် အဝဲန့ၣ်မ့ၢ်တၢ်တခါလၢပကြၢးသ့ၣ်ညါန့ၣ်လီၤ. ဘၣ်မနုၤဃိလဲၣ်န့ၣ် တၢ်ပၢၢ်ဆၢဟီၣ်ကဝီၤ ပကတဲလၢ KNU ဟီၣ်ကဝီၤ ကီၢ်သူလ့ၤဟီၣ်ကဝီၤမ့ၢ်ဂ့ၤ, ဒီးဒ်သိးလၢပကတဲလၢ စကဲတဲ မကွေးတဲ ဆ့ ရၢၢ်ခၢၣ်သ့ၣ်တဖၣ်န့ၣ် တၢ်သူၣ်ထီၣ်မးတဂ့ၤထဲန့ၣ်ဘၣ်. ဒီးပကတဲလၢတသ့ၣ်ညါလီၤတံၢ်လီၤဆဲးလၢ အဝဲန့ၣ် ပှၤအိၣ်ဒီးသုးဒီးသုး ပှၤအိၣ်ဒီးတၢ်စုကဝဲၤဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် ခးတပျုာ်တပျီၤဝဲဒၣ်လၢ ကျိဒိၣ် လၢခးစ့ၢ်ကီးဒီးအဝဲန့ၣ် တၢ်သူၣ်ထီၣ်တီလီၤ လီၤဆီဒၣ်တၢ်ဒ်သိးတၢ်ဘူၣ်တၢ်ဘါအလီၢ်ကျဲ ဒီးကၠိကီၢ်အလီၢ်ကျဲ ဒီးဒူသဝီ တၢ်သူၣ်ထီၣ်လၢအဂ့ၤသ့ၣ်တဖၣ်အလီၢ်ကျဲန့ၣ် အဝဲခးအခဲလၢာ်လီၤ. ဘၣ်ဆၣ်ဒီး ဘၣ်မနုၤဃိလၢအဝဲသ့ၣ်တဖၣ်န့ၣ် တခးဝဲဒၣ် ကြားဖြတ် အတၢ်လီၢ်တၢ်ကျဲသ့ၣ်တဖၣ်လဲၣ်န့ၣ် အဝဲန့ၣ်ဖျါဝဲဒၣ်ရှဲရှဲပျီပျီလၢ အဝဲန့ၣ်န့ၣ်မ့ၢ်ဝဲဒၣ် ပှၤမၤ ပှၤန့ၢ်ဝဲဒၣ်တၢ်ဘျုးတၢ်ဖှိၣ်အဒိၣ်ကတၢၢ် ဒီးအဝဲန့ၣ်န့ၣ် တမၤဝဲဘၣ်န့ၣ်လီၤ. ဒီးပမ့ၢ်ကွၢ်က့ၤလၢအဝဲသ့ၣ်တဖၣ် ဒ်အဝဲမၤလီၤပှီၢ်ဝဲဒၣ်တၢ်လီၢ်တၢ်ကျဲဒ်သိးလၢ ခ့ခ့ဖးမ့ၢ်ဂ့ၤ, ဒီးဒ်သိးလၢပကတဲလၢ ချစ်သူမြိုင် ချစ်သူမြိုင်တမ့ၢ်ဘၣ်, အဝဲ ကိုကိုမ့ၢ်ဂ့ၤ, ကိုကိုမြိုင်မ့ၢ်ဂ့ၤ သ့ၣ်တဖၣ်ခဲလၢာ်န့ၣ် အဝဲတချုးလၢအမၤလီၤပှီၢ်ဝဲန့ၣ် ဃ့ဝဲတၢ်ခွဲးတၢ်ယာ်ကၠၣ်နး, ဒီးအဝဲန့ၣ်န့ၣ် ညံန့ၢ်လိာ်အသး ဒီးပှၤလၢအမၤဟူးဂဲၤသ့ၣ်တဖၣ်န့ၣ်ခဲလၢာ်န့ၣ် ကဘၣ်ဟးထီၣ်ကွံာ်ဝဲဒၣ်ခဲလၢာ်မးန့ၣ် အမၤလီၤပှီၢ်ဝဲဒၣ်လီၤ. အဝဲသ့ၣ်တဖၣ်န့ၣ် မ့ၢ်ခးဘၣ်ဖုလၢကဘီယူၤသၢပျၢၤန့ၣ် အဒုၣ်အဒါကအါထီၣ်တၢတၢတထံၣ်န့ၣ် အဝဲပကတဲထံဂုၤကီၢ်ဂၤ နီၣ်ဂံၢ်တၢတထံၣ်လၢအဝဲန့ၣ် အဒုၣ်အဒါကအါထီၣ်န့ၣ် အဝဲလီၢ်ကဝီၤပှၤဘၣ်မူဘၣ်ဒါ ဒ်အဝဲန့ၣ် ဟံးက့ၤဝဲတၢ်ဘံၣ်တၢ်ဘၢ ပကတဲလၢအအိၣ်ဝဲဒၣ်လၢအစုတီၤဖီလာ် ဒ်အမ့ၢ်ဝဲဒၣ် BGF မ့ၢ်ဂ့ၤ, DKBA မ့ၢ်ဂ့ၤ, ဒီးပကတဲကိးကါမ့ၢ်ဂ့ၤ, ပကတဲလၢဝါမ့ၢ်ဂ့ၤ တၢ်သ့ၣ်တဖၣ်န့ၣ်ခဲလၢာ်န့ၣ် အဝဲသ့ၣ်တဖၣ်န့ၣ် မ့ၢ်ခးဝဲဒၣ်န့ၣ် တၢ်ကဘၣ်ဃုာ်ဒီးပှၤတဒူၣ်န့ၣ်, မ့ၢ်ခးဝဲဒၣ်မ့ၢ်ဘၣ်ဃုာ်ဒီးပှၤတဒူၣ်န့ၣ်ဘျီန့ၣ်န့ၣ် အဝဲသ့ၣ်တဖၣ်န့ၣ် အဒုၣ်အဒါကအါထီၣ်ဝဲဒၣ်န့ၣ်လီၤ. အဝဲန့ၣ်တၢ်တၢထံၣ်လၢအဒုၣ်အဒါကအါထီၣ်, တၢ်ခံထံၣ်တထံၣ်ဂီၢ်န့ၣ် ထံဂုၤကီၢ်ဂၤ လီၤဆီဒၣ်လၢတရူးသၢ ဒီးပှၤလၢအဝဲန့ၣ်ဟဲဖံးတၢ်သကိးတၢ်မၤသကိးတၢ်သ့ၣ်တဖၣ်ခဲလၢာ်, အခိၣ်အနၢ်ပှၤမၤသကိးတၢ်သ့ၣ်တဖၣ်ခဲလၢာ်န့ၣ် အဝဲန့ၣ်န့ၣ် သ့ၣ်ညါဘၣ်လၢအဝဲသ့ၣ်တဖၣ်န့ၣ် ခီဖျိလၢ တရူးပျၢ်လီၤအီၤ အိၣ်ဝဲဒၣ်န့ၣ်လီၤ. နီၣ်ဂံၢ်သၢထံၣ်တထံၣ်န့ၣ် ပကတဲလၢ ထံဂုၤကီၢ်ဂၤနာ်သ့ၣ်တဖၣ်န့ၣ် ဟဲမၤတၢ်ပှၤလံၣ်အီၣ်လီအီၣ်ဒီးဟဲမၤတၢ်, ဒီးဟဲတုၤဝဲဒၣ်လၢဖဲန့ၣ် ခီဖျိလၢ အဝဲသ့ၣ်တဖၣ်တနီၤနီၤကသ့ၣ်ညါ, တနီၤနီၤဒီးပကတဲလၢအထံၣ်တမါ, တနီၤနီၤဒီးတသ့ၣ်ညါဘၣ်, နာ်က့အဃိသတးဒီးဟဲဝဲကတုၤဝဲ, အဃိသတးန့ၣ်န့ၣ် တၢ်သ့ၣ်တဖၣ်န့ၣ် မ့ၢ်ခးတံၢ်ဝဲဒၣ်လၢကဘီယူၤတဘျီဃီန့ၣ် အကဘၣ်ခဲလၢာ်လီၤ. ဒီးတၢ်လၢအဒိၣ်ကတၢၢ်ထံၣ်အီၤန့ၣ် ပှၤလၢအဘူးထွဲဒီးအီၤ ပှၤလၢအဘူးဒီးအီၤန့ၣ် ဘူးဘူးတံၢ်တံၢ်န့ၣ် မ့ၢ်ဝဲဒၣ်မတၤလဲၣ်န့ၣ် မ့ၢ်ဝဲဒၣ်ယိၤ ဒီးကီၢ်ပယီၤအသုးန့ၣ်လီၤ. ပှၤလၢအဟဲသ့ၣ်တဖၣ်န့ၣ် အဟဲမၤဝဲဒၣ် visa လၢလံာ်ခီကီၢ် မ့ၢ်ခီပညီန့ၣ် ပကတဲလၢ work permit မ့ၢ်တၢ်မနုၤသ့ၣ်တဖၣ်ခဲလၢာ်မ့ၢ်ဂ့ၤန့ၣ် နီၣ်ဂံၢ်တၢထံၣ်လၢဟဲဝဲနုာ်ဝဲဒၣ်န့ၣ် ဟဲကီၢ်ပယီၤကျဲလီၤ. ဟဲကီၢ်ပယီၤကျဲ ဒီးန့ၢ်ဝဲဒၣ်ကီၢ်ပယီၤ visa မၤပူၤတ့ၢ်, မၤပူၤတ့ၢ်တမ့ၢ်ဘၣ် ခီပညီတၢ်ပျဲလၢကဘၣ်ဟဲကီၢ်ပယီၤပူၤဒီးဟးတုၤလၢလွဲၢ်ဘျီဒီးလွဲၢ်ယါန့ၣ်, ဒ်န့ၣ်အသိးဒီးပှၤလၢအဂၤတဖုဒီးဟဲမ့ၢ်ဝဲဒၣ် ပှၤတဖုလၢဟဲနုာ်လီၤလၢယိၤကီၢ် ဒီးယိၤဟ့ၣ်အီၤ visa ဘၣ်ဆၣ်ဒီးဟဲဝဲကဒံကဒါကဒံကဒါဒီး လီၤမၢ်ကွံာ်ဝဲဒၣ် နီၢ်နီၢ်ဟီန့ၣ် ယိၤ immigration ဟီန့ၣ် အဝဲမ့ၢ်သးမၤဖုလီၤတံၢ်လီၤဆဲး ယိၤ immigration န့ၣ် ပှၤသ့ၣ်တဖၣ်န့ၣ် ဟဲမၤတၢ်မနုၤလဲၣ် ဟဲဝဲဒၣ်ပှ့ၤသီလဲၣ်ပှ့ၤလါလဲၣ်ဒီး အဝဲန့ၣ် date အကဘၣ်ဘၣ်လၢအကဘၣ်က့ၤဝဲ ဒီး immigration သ့ၣ်တဖၣ်န့ၣ် မ့ၢ်မၤလီၤတံၢ်လီၤဆဲးန့ၣ် တမ့ၢ်လၢပှၤဒိၣ်န့ၣ်ဟးကဘၢဘၣ်. နာ်က့ခီဖျိလၢအဝဲသ့ၣ်တဖၣ်န့ၣ် နၢ်ပၢၢ်လိာ်အသးကဒဲကဒဲအဃိသတးန့ၣ်လီၤ. အဃိသတးဒီးပှၤတနီၤနီၤဒီးထံၣ်လိာ်ဝဲဒၣ် ဒီးယိၤအခိၣ်အနၢ်လၢမ့ၢ်အီၤလဲၣ် လဲၤထံၣ်လိာ်ဝဲဒၣ်ယိၤအခိၣ်အနၢ်န့ၣ် တၢ်လၢအရ့ဒိၣ်ကတၢၢ်န့ၣ် မ့ၢ်ဝဲဒၣ်လၢ ခီပညီခံပာ်လၢာ်န့ၣ် ကဟံးခီဖျိလၢ FBI တၢ်ဆီၣ်သနံးအဃိသတးဒီး ကဟံးဝဲဒၣ်မူဒါဝဲန့ၣ် သ့သ့ဘၣ်ဘၣ် ဒ်သိးအပှၤလၢတၢ်ဖီလာ်သ့ၣ်တဖၣ်န့ၣ် သုတဘျါဝဲဒၣ်ဒီးတၢ်သုတဘျါဃုာ်ဒီး ဒီဖုဒီဂီၢ် ဒီဘူၣ်ဒီဘါတဂ့ၤ အဂီၢ်န့ၣ် အဝဲခီပညီကညံနဲလိာ်အသး ခီပညီကတဲ ကတဲဘ့ၣ် ခီပညီကတဲသကိးဝဲဒၣ်လၢကျဲတဘိဘိ အဃိသတးန့ၣ် မ့ၢ်ဝဲဒၣ်တခါလၢ အဝဲသ့ၣ်တဖၣ်န့ၣ် ဂဲၤလိာ်ကွဲဒၣ်န့ၣ်လီၤ. အဃိသတးန့ၣ်ဒီး ပှၤလၢအဘၣ်ဘျုးဘၣ်ဖှိၣ်လၢတၢ်ဂ့ၢ်ဝဲဃီဒီး မ့ၢ်ဝဲဒၣ် ပကတဲကီၢ်ပယီၤသုးလီၤ. နာ်က့ဒီး တၢ်ပယီၤတၢ်ကတိၤဝဲန့ၣ် မစါယါညီၣ်ခါ ခီပညီတအီၣ်ဘၣ်တၢ်ဘၣ်ဒီးနၢဘၣ်တဟီၣ်ဒ်သိးပှၤဖီအီၣ်ဘဲၣ်တဲလဲမ့ၢ်ဂ့ၤ, ပှၤဖီအီၣ်တၢ်နၢပှၤမ့ၢ်ဂ့ၤ, ပှၤဖီအီၣ်ဝဲဒၣ် ဖိသံဒိမ့ၢ်ဂ့ၤ, ပှၤဖီအီၣ်ဝဲဒၣ် ပှၤအီၣ်တဃံးသးမ့ၢ်ဂ့ၤ, နတအီၣ်ဘၣ် နနၢဘၣ်န့ၣ် မၤသးသိနအီၣ်ဘၣ်လီၤ. နါစိၤတိၢ်တၢ်ဖီၣ် လီၤဆီဒၣ်ပှၤကညီဖိဒီး တကတဲခဲပှၤတဲလၢအါ ပှၤကညီမ့ၢ် DKBA အမ့ၢ် BGF အမ့ၢ် KNA ဒီးတနီၤနီၤဒုးကပာ်ဘၣ်ဆၣ်သနာ်က့န့ၣ် DKBA ခဲလၢာ်န့ၣ် အတပာ်ဘၣ်, BGF ခဲလၢာ်န့ၣ် အတပာ်ဘၣ်, KNU ခဲလၢာ်န့ၣ် အတပာ်ဘၣ်န့ၣ် အဘၣ်ဆၣ်ဒီးအဝဲတၢ်လၢအရ့ဒိၣ်ဟီဒီး ခီဖျိလၢ အိၣ်ဘၣ်လံာ်ကျိၤအဃိသတးလၢလံာ်တံၢ်အီၤ, အဝဲန့ၣ်ဒီးမ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲဖျါန့ၣ်လီၤ. ဒီးဆူညါတခါ အဲၣ်ဒိးတဲဝဲဒၣ် ကီၢ်ပယီၤပူၤခဲအံၤ တၢ်ဒိၣ်လီၤဆီဒၣ်တၢ်လၢထံဒိၣ်ဝဲဒၣ်လၢလ့မ့ၢ်နၤန့ၣ် နမ့ၢ်ကွၢ်လၢ အဝဲပကတဲပမူသကိးလၢအဖံသကိးမၤသကိးတၢ်လၢ ပကတဲလဲၣ်န့ၣ် ခီပညီ ဖံသကိးမၤသကိးတၢ်လၢ ပကတဲလဲၣ် ဒီသကိးလၢ Facebook ပူၤန့ၣ် အဝဲရၤလီၤဝဲဒၣ်လၢ အခီပညီန့ၣ် လဲၤမၤစၢၤတၢ်လၢလ့မ့ၢ်နၤ ကါအံၤကါဘါ ဟံၣ်လီၤဘၢဃီလီၤဘၢန့ၣ်အိၣ်, ဒီးတနီၤနီၤန့ၣ် ခီဖျိလၢပှၤတီၣ်တၢ်ဂ့ၢ်တၢ်ကျိၤန့ၣ်အိၣ်, ဘၣ်ဆၣ်သနာ်က့ KIC ခီန့ၣ် အဝဲပာ်ဖျါဒၣ်လၢပှၤလဲၤမၤတၢ်လၢ လ့မ့ၢ်နၤန့ၣ် ခီဖျိလၢထံဒိၣ်အဃိသတးဒီး မ့ၢ်ကပာ်ဃုာ်ဒီးတၢ်စူၢ်တၢ်ပျၢ်ဒ်လဲၣ်တသ့ၣ်ညါဘၣ်. ပှၤလဲၤမၤတၢ်သ့ၣ်တဖၣ်န့ၣ် အဝဲဒိးန့ၢ်ဘၣ်တၢ်ဘ့ၣ်သး, တၢ်ဘ့ၣ်သးတကးဒံးဘၣ်န့ၣ် အဝဲပှၤလၢထံဖိကီၢ်ဖိလၢအအိၣ်ဖဲန့ၣ်သ့ၣ်တဖၣ်စ့ၢ်ကီးန့ၣ် အဘ့ၣ်သးဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဒ်န့ၣ်အသိးန့ၣ် ပယီၤမီၤစိရိၤ လၢအမ့ၢ်ဝဲဒၣ်မ့ၢ်အီၤလဲၣ် နမ့ၢ်ကွၢ်လၢ CNI တၢ်ကစီၣ်န့ၣ် အဝဲကွဲးဒၣ်လၢတၢ်လၢမ့ၢ်အီၤလဲၣ်န့ၣ် မ့ၢ်ဒၣ်ခိၣ်နၢ်လၢအဂ့ၤလီၤ. ဖဲလၢအဝဲဒၣ်လဲၤဝဲဒၣ်လၢဘီကီးဝံၤဒီးက့ၤကဒါဝဲဒၣ်ဆူဝ့ၢ်တကိးလ့ၣ်ဆ့ၣ်, ဝ့ၢ်တကိးကဘီယူၤပျီဝံၤဒီး အဝဲန့ၣ်တဘျီဃီန့ၣ် လဲၤဝဲဒၣ်ဆူ ပကတဲ ထံရၣ်စွ့လၢပသံၣ်လီၤ. အဝဲလဲၤထံၣ်လိာ်အသးဒီးတဲမူ ဒီးပှၤဘၣ်မူဘၣ်ဒါ ဒီးသိၣ်ထီၣ်ဝဲဒၣ် ပရဟိတ လၢကဖံးသကိးမၤသကိး အဝဲဒၣ်ကတိစၢၤမၤစၢၤဝဲဒၣ် ပကတဲလၢ ပှၤဘၣ်ကီဘၣ်ခဲလၢယ့ၣ်ဘ့ၣ်န့ၣ်လီၤ. ဘၣ်ဆၣ်ဒီးအဝဲတၢ်ပညိၣ်ဟီန့ၣ် မၤဒၣ်လၢယ့ၣ်ဘ့ၣ် ဒီးမ့ၢ်ဝဲဒၣ်တၢ်တခါလၢ အဝဲန့ၣ်န့ၣ် မ့ၢ်တၢ်ခွဲးတၢ်ယာ်ဖးဒိၣ်လၢအဝဲန့ၣ်န့ၣ် ကမၤဂ့ၤထီၣ်ဝဲဒၣ် အတၢ်ဘၣ်ထွဲထံဖိကီၢ်ဖိလၢအအိၣ်ဝဲဒၣ်လၢ ခူပူၤဝ့ၢ်ပူၤသ့ၣ်တဖၣ် အဃိသတးဒီးမၤအိၣ်မ့ၢ်သး ဒီးအဝဲဖှဲးစံးထီၣ်ဝဲဒၣ် ဒ်သိးအ့ၣ်ယၣ်ဝံၤတံၣ်တဲဒီတဘ့ၣ်ညါန့ၣ် ကဖံးသကိးမၤသကိးတၢ်ဒ်လဲၣ်ဒ်လဲၣ် ဒီးအဝဲနဲၣ်လီၤဝဲဒၣ် ဒီးကစၢ်လဲၤပာ်ဃုာ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်ဒီးဖဲလၢအဝဲန့ၣ်န့ၣ် လဲၤရဲၣ်ကျဲၤဝဲဒၣ်ဒ်အဆၢကတီၢ်ဒီး နမ့ၢ်ကွၢ်က့ၤလၢ ကဆ့ၣ်ကီၢ်လၢဘ့မ့ၣ်နဲၣ်မ့ၢ်ဂ့ၤ, ဒီးလၢရၢၢ်ခၢၣ်ကီၢ်မ့ၢ်ဂ့ၤန့ၣ် ထံဒိၣ်တၢ်လီၤဘူၣ်လီၤဘၢအိၣ်အါမးလီၤ. ဘၣ်ဆၣ်သနာ်က့ဟီန့ၣ်န့ၣ် တၢ်လၢလီၤဆီတခါန့ၣ် တၢ်လၢဟီၣ်ခိၣ်ချၢန့ၣ် ဘ့န့ၣ်ဘ့အိၣ်တဘျုးဘ့ၣ်မး, ခီပညီဘ့ၣ်ယ့ၣ်ဘ့ၣ် စံးဘ့ၣ်, ဒီးပကတဲယ့ၣ်ဘ့ၣ် စံးဘ့ၣ် ကးဘ့ၣ်အိၣ်အကလုာ်ကလုာ်မ့ၢ်နီၤ. အဃိသတးန့ၣ်န့ၣ် နမ့ၢ်ကွၢ်က့ၤလၢမ့ၢ်အီၤလဲၣ်ဟီန့ၣ် တၢ်ခွဲးတၢ်ယာ်ဂ့ၤလၢအဂီၢ် လၢအဝဲန့ၣ်ကမၤစၢၤတၢ်လၢထံဒိၣ်ဃိာ်ယွၤလီၤ. ဘၣ်ဆၣ်သနာ်က့ဟီန့ၣ် လၢသုးဂ့ၢ်ဝီတပၤဃီန့ၣ် အဝဲခဲအံၤန့ၣ် တပျုာ်ဝဲဒၣ်လၢအဒိၣ်အမုၢ် လၢခးဝဲဒၣ်လၢကဘီယူၤဘၣ်ဆၣ်ဒီး စံးဘ့ၣ်န့ၣ် အဝဲတထၢန့ၢ်ဝဲလၢခိၣ်နူာ်ပူၤဘၣ်, ဒီးစံးဘ့ၣ်ပှၤလၢဒုးထီၣ်စံးဘ့ၣ် ပှၤ ပကတဲပှၤဒွဲၣ်ကဲထီၣ်ဝဲဒၣ် မ့ၣ်အူဝဲန့ၣ်ခံနံၣ်မ့ၢ်ဒၣ်မ့ၢ်အီၤလဲၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ် တဖၣ်စ့ၢ်ကီးန့ၣ်လီၤ. ဒီးဆူညါတခါ လီၤဆီဒၣ်တၢ်လၢကဆ့ၣ်ကီၢ်ခဲအံၤန့ၣ် အဝဲပကွၢ်က့ၤလၢ ရွှေဂုန် မြို့နယ် မ့ၢ်ဂ့ၤ လၢဘ့ မြို့နယ် မ့ၢ်ဂ့ၤ သ့ၣ်တဖၣ်န့ၣ် ထံဒိၣ်ယ့ၣ် ဒီးပယီၤန့ၣ်ထီၣ်ဝဲဒၣ် ဒီးပထံၣ်ဘၣ်လၢ KIA KIO သ့ၣ်တဖၣ်န့ၣ် အဝဲဖှဲးစံးထီၣ်ဝဲဒၣ် ဒ်သိးပကတဲ SCEF မ့ၢ်နီၤ အပာ်ဃုာ်ပာ်ဂီၢ်ဝဲဒၣ်လၢ NUG တၢ်ဖံးသကိးမၤသကိး အကျါဒီးအဝဲန့ၣ်န့ၣ် ပကတဲလၢတၢ်ဒုးတၢ်ယၤန့ၣ် ဆူၣ်ထီၣ်ဝဲဒၣ် ဒီးပယီၤသုးသ့ၣ်တဖၣ်နာ်က့န့ၣ် ကဘီယူၤန့ၣ် ခးတၢ်ဆၢတတ့ၢ်ဘၣ် ဒီးထူဝဲဒၣ်သုးကျိၤလီၤ. ဒီးထူဝဲဒၣ်သုးကျိၤန့ၣ် တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ် ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးမ့ၢ်ကွၢ်က့ၤလၢအဂၤတပၤန့ၣ် လီၤဆီဒၣ်တၢ်လၢသုးက့လွံၢ်ဟီၣ်ကဝီၤန့ၣ် ခဲအံၤန့ၣ် ပယီၤထူဝဲဒၣ်သုးကျိၤဒိၣ်ဒိၣ်မုၢ်မုၢ်ဒိၣ်ဒိၣ်အါအါလီၤ. တၢ်ကၠိဆၢကတီၢ်ဒ်အံၤ လၢထူသုးကျိၤဒ်အံၤအဃိသတးဒီး ပထံၣ်ဘၣ်လၢမၤသံဝဲဒၣ်ပှၤသူၣ်ဘီၣ်သးစၢ် ဒွဲၣ်ဝဲဒၣ်ပှၤဟံၣ်ပှၤဃီသ့ၣ်တဖၣ်န့ၣ်လီၤန့ၣ် အဝဲ နတမၢအလီၢ်တအိၣ်ဘၣ် ဒီးတၢ်ကစီၣ်စ့ၢ်ကီးန့ၣ် ပာ်ဖျါဒၣ်န့ၣ်လီၤ. ဒီးမ့ၢ်ကွၢ်က့ၤလၢ ကီၢ်ပယီၤ ခီပညီပကတဲလၢနွံၣ်အူသး People's Spring သးနီၤ အဝဲစးထီၣ်အသးန့ၣ် လၢ 2021 ဒီးတုၤလၢခဲအံၤန့ၣ် အိၣ်ဝဲဒၣ် 5 နံၣ်လံ. ဘၣ်ဆၣ်သနာ်က့န့ၣ် အဝဲ NUG န့ၣ်ကိးလီၤသးလၢ stakeholder ပကတဲလၢ temporary အဝဲန့ၣ်န့ၣ် ယာယီ ဘၣ်ဆၣ်သနာ်က့န့ၣ် အဝဲကဖှဲးထီၣ်ဝဲဒၣ်မဟာမိတ်န့ၣ် ဖှဲးတန့ၢ်နီတပူၤဘၣ်. နာ်က့န့ၣ်အိၣ်ဒၣ်လၢ ခီပညီဖံးသကိးမၤသကိးလၢ နားလည်မှု လၢဖံးသကိးမၤသကိးလီၤကအိၣ်ဒီးအဝဲန့ၣ်အမူးဘီၣ် policy ကအိၣ်ဒီးပကတဲ charter လီၤတံၢ်လီၤဆဲးန့ၣ် အဝဲဟီဒီးမၤတန့ၢ်ဒံးဘၣ်. နတၢ်လၢအမၤနၢၤန့ၢ်ဝဲဒၣ်န့ၣ် လၢအစးထီၣ်အသးဒီးတုၤလၢခဲအံၤန့ၣ် န့ၢ်န့ၣ် တၢ်ဂ့ၢ်တၢ်ကျိၤန့ၣ်အိၣ်ဒၣ်ခံထံၣ်လီၤ. တၢ်ဂ့ၢ်တၢတထံၣ်န့ၣ် အိၣ်ဒၣ်ဝဲဒၣ်လၢ စစ်အာဏာရှင် ပျောက်ရှုံးရေး စစ်အာဏာရှင် ပပျောက်ရေး မ့ၢ်နီၤ, ခီပညီန့ၣ် သုးမီၤစိရိၤန့ၣ် ကဘၣ်လီၤမၢ်ကွံာ်ဝဲဒၣ် အဝဲန့ၣ်တဖျၢၣ်, ခံဖျၢၣ်တဖျၢၣ်န့ၣ် အဝဲမ့ၢ်ဒၣ်လၢ စစ်မှန်သော ဒီမိုကရေစီ စစ်မှန်သော ဖက်ဒရယ်ဒီမိုကရေစီ ပေါ်ထွန်းရေး မ့ၢ်ဝဲဒၣ်ကီၢ်ပယီၤဒီတဘ့ၣ် တၢ်မုာ်တၢ်ခုၣ် ဒီးဒီမိုကရေစီ ကမျၢၢ်တၢ်ဘၣ်သးလၢအမ့ၢ်အတီ ကအိၣ်ဖျါထီၣ်ဝဲဒၣ်လၢကီၢ်ပယီၤပူၤလၢ federal အကီၢ်ပူၤမ့ၢ်နီၤ. အဃိသတးန့ၣ် တၢ်အိၣ်ဒၣ်တၢ်ခံထံၣ်န့ၣ်လီၤ. မ့မ့ၢ်အဂၤန့ၣ် လွဲဂၤကျိၤကျိၤလီၤ. ဘၣ်ဆၣ်ဒီးမ့ၢ်ကွၢ်က့ၤလၢဖုတမ့ၢ်တဲဝဲန့ၣ် အမ့ၢ်အတီလီၤမ့ၢ်နီၤ. ဖဲလၢ NUG စးထီၣ်သးဝံၤအလီၢ်ခံ ဒီးဂဲၤလိာ်ဝဲဒၣ်န့ၣ် နီၢ်နီၢ်န့ၣ် ဖဲန့ၣ်ခါန့ၣ် သုးဂ့ၢ်ဝီ ပကတဲလၢတၢ်သိၣ်လိဂ့ၢ်ဝီ သုးဂ့ၢ်ဝီ တၢ်ဒုးတၢ်ယၤဂ့ၢ်ဝီခဲလၢာ်န့ၣ် တစးအီၤဒ်တၢ်နီတမံၤဘၣ်. နထဲတမံၤန့ၣ် အဝဲ က့ညါဝဲဒၣ် detail လံ. အဃိသတးန့ၣ် ဖုတမ့ၢ်ဝံၤဖးအီၤဒီးပှၤတနီၤနီၤန့ၣ် ဆိကမိၣ်ဝဲဒၣ် တဲတဲသီဖုတမ့ၢ်ထိန့ၣ်အိၣ်, ဘၣ်ဆၣ်န့ၣ်ဖုတမ့ၢ်ထိတဲတၢ်န့ၣ် တကမၣ်ဘၣ်မး, တဲနၤတကမၣ်ဘၣ်. ဘၣ်မနုၤဃိတကမၣ်လဲၣ်န့ၣ် ခီပညီတချုးလၢနက့ညါဒၣ် detail ဘၣ်န့ၣ် ခီပညီနကနုာ်လီၤဝဲဒၣ်ဝ့ၢ်ကိးဖျၢၣ်ဒဲးလၢတၢ်သံအမုၢ်နံၤန့ၣ် အဝဲနကဘၣ်ရဲၣ်ကျဲၤဃာ်ဝဲဒၣ် နဒုးယၤဂ့ၢ်ဝီ နတၢ်အီၣ်တၢ်အီ န operation tactic ခဲလၢာ်ခဲဆ့ဝံၤမးဒီး နကဘၣ်က့ညါလီၤ. NUG န့ၣ် က့ညါတမှံကၠီကျီတၢ်လၢ အလိၣ်ထီၣ်ဖးထီၣ်တသ့ အမိၢ်လံၤမိၢ်ပှၢ်ဖျါထီၣ်တသ့ဘၣ်န့ၣ် အဝဲတဲဒၣ်ဒ်န့ၣ်. အဃိသတးဒီးပှၤတနီၤနီၤ ဝံၤဖးသိသးကီးန့ၣ်လီၤ. ခီပညီတဲတဲသီန့ၣ်အိၣ်န့ၣ်လီၤ. ဘၣ်ဆၣ်သနာ်က့ဟီန့ၣ် မုၢ်မဆါတနံၤညါဟီဒီး အဝဲတၢ်ကတိၤသ့ၣ်တဖၣ်န့ၣ် လၢထီၣ်ပှဲၤထီၣ်လီၤ. ဖုတမ့ၢ်တဲစ့ၢ်ကီးဝဲဒၣ်လၢညါ ခီပညီန့ၣ် KNU န့ၣ် ထီဘိန့ၣ်ကဲထီၣ်ဒၣ်ပှၤထံကၢ်လီၤ. ဖဲလၢအဝဲန့ၣ် ရှံလ့လိယ့ခ့န့ၣ် တၢ်ဒုးတၢ်ယၤ KNU တပျုာ် ဒီး အဝဲ နမ့ၢ်ကွၢ်က့ၤလၢမ့ၢ်ပဲဟီဒီး အဝဲန့ၣ်န့ၣ် ခီဖျိလၢ တရူးဂ့ၤအီၤမ့ၢ် အဝဲပကတဲခ့ညိဂ့ၤအီၤဒီး အဝဲအိၣ်က့ၤဝဲဒၣ်ဂၤပဲဂၤပဲဂၤပဲ. အဃိသတးန့ၣ်ဒီး အဝဲန့ၣ်န့ၣ် ပှၤလၢဒုးတၢ်လီၢ်ခံကတၢၢ်န့ၣ် အိၣ်ဝဲဒၣ် KNU လီၤ. အဃိသတးန့ၣ်ဒီး အဝဲမ့ၢ်တၢ်တခါလၢတၢ်ကွၢ်ဆၢၣ်မဲာ်အိၣ်လံဒ်န့ၣ်လံ. ဒီးခဲန့ၣ်န့ၣ် ပှၤတစးဝဲဒၣ် တၢ်ဒုးတၢ်ယၤအဆၢကတီၢ်ဒံးဘၣ်န့ၣ် ကွၢ်က့ၤန့ၣ် ပှၤမၤတံာ်တာ်တံာ်တာ်နာ်က့ KNU န့ၣ် မၤဘှံးဘှံး နာ်က့န့ၣ် ပှၤတနီၤနီၤလဲၤထူလဲၤမၤမ့ၢ်မၤ ceasefire နာ်က့ KNU ဒုး အဝဲဒ်အဆၢထၢၣ်ဝဲဒၣ်ဒီး အရိၣ်အသဲလၢတၢ်ပာ်ပနီၣ်အသိးဒီး အဝဲန့ၣ်လဲၤဝဲဒၣ်အဂၢၢ်ဂၢၢ်လီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢပကဘၣ်ကွၢ်ထံဆိကမိၣ်န့ၣ်လီၤ. အဆူညါတခါန့ၣ် ယအဲၣ်ဒိးတဲန့ၣ် တၢ်လၢ ပှၤသးပှၢ်တဲဝဲဒၣ် ပှၤ နလီၢ်လၤအိၣ်န့ၣ် နတဲတၢ်သ့တခါ, ဒီးနစ့အိၣ်န့ၣ် နတဲတၢ်သ့တခါ, လၢနမၤတၢ်သ့အဃိသတးဒီးနလီၢ်လၤအိၣ်, လၢနလီၢ်လၤအိၣ်အဃိသတးဒီးနမၤတၢ်သ့. အဃိသတးန့ၣ်န့ၣ် ပကွၢ်က့ၤလၢ မ့ၢ်အီၤလဲၣ်န့ၣ် အဝဲ မ့ၢ်ဝဲဒၣ်ကီၢ်ပယီၤသုး သံဝဲဒၣ်ဟီၣ်ခိၣ်လၢမါတလ့ အိၣ်အံၤကါဆံးအါဒုး ပှၤတကွဲးဖျါဘၣ်. နာ်က့ဒီး အဝဲသံဝဲဒၣ်ဟီဒုးတဲဒၣ်လၢတၢ်ပဲာ်မံၤလီၤ. ခီပညီန့ၣ် သုးဝဲ တၢ်လီၢ်ဝဲန့ၣ်န့ၣ် ကဘၣ်ကဲထီၣ်ဝဲဒၣ် ပယီၤသုးတၢ်လီၤ. ဘၣ်ဆၣ်သနာ်က့န့ၣ် အဝဲတၢ်က့ၤကဲအီၤလၢ ပုဂ္ဂလိက က့ၤကဲအီၤလၢ personal က့ၤကဲအီၤလၢ personal စံးတၢ်တမံၤလဲၣ်န့ၣ် အဝဲလၢပှၤသံဝဲဒၣ်ဟီၣ်ခိၣ်န့ၣ်န့ၣ် အဝဲခဲန့ၣ် အဖိခွါလၢအီပံစိၤန့ၣ် အဝဲမၤဝဲဒၣ် ပကတဲ စီမံကိန်း တခါ project တခါ လၢအကိးန့ၢ်ဝဲဒၣ်အမံၤလၢ Mott Resort Villa ခီပညီန့ၣ် hotel မ့ၢ်နီၤ, တံၤထီၣ်ဝဲဒၣ် resort hotel လၢပှၤကဟဲမံဟဲဂဲၤဒီးပှၤကအီၣ်ကအီအဂီၢ်န့ၣ်လီၤ. ဒီးဖဲန့ၣ်အခါန့ၣ် အဝဲပထံၣ်ဘၣ်လၢ တၢ်အိၣ်သးဒ်န့ၣ်ဒီး ပထံၣ်ဘၣ်လၢ ပယီၤထံဖိကီၢ်ဖိသ့ၣ်တဖၣ်န့ၣ် တနီၤနီၤန့ၢ်ဘၣ်ဟီၣ်ခိၣ်ကပံာ်လၢအထံဖိကီၢ်ဖိ တနီၤနီၤန့ၢ်ဘၣ်ဒၣ်လၢ ပခီပညီန့ၣ် အမိၢ်ပၢ်ဖံဖုအိၣ်တနီၤ ထံဖိကီၢ်ဖိဒီးတၢ်အိၣ်ဖဲန့ၣ်လီၤ. နာ်က့ဒီးပယီၤလဲၤမၤဟးဂီၤကွံာ်အတၢ်လီၢ်တၢ်ကျဲခဲလၢာ်ဝံၤဒီး သုးမီၤစိရိၤအဖိခွါန့ၣ် တ့ထီၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး အဝဲမ့ၢ်ဝဲဒၣ်တၢ်တခါလၢ တၢ်ပဲာ်မံၤဧါ ဒီးပကတဲလၢ ပုဂ္ဂိုလ်ရေး ပဲာ်မံၤဧါ ခီဒုး အဝဲဖျါရှဲလီၤမ့ၢ်နီၤ. နာ်က့န့ၣ် ကီၢ်ပယီၤန့ၣ် တၢ်အိၣ်သးန့ၣ် မၤသးဒ်သိးလၢပနၢ်ပၢၢ်အကီ ဒီးအတကီဘၣ် နာ်က့အညီလီၤ. ဘၣ်မနုၤဃိလၢပတဲန့ၣ်လဲၣ်န့ၣ် လၢညါ NLD အကၠိန့ၣ် နလဲၤဒ်သိးလၢ ကျဲကပၤတဆီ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  အဝဲ NLD ကိးလီၤသးလၢ democracy တဆီတဆီကွဲးလီၤဒၣ်လၢကပၤန့ၣ် အစိုးရ ပဲာ်မံၤ ခီပညီန့ၣ် ဟီၣ်ခိၣ်ခဲအံၤန့ၣ် မ့ၢ်ဝဲဒၣ် ထံကီၢ်ပဒိၣ်အဟီၣ်ခိၣ်လီၤန့ၣ် ကွဲးလီၤဒၣ်ဒ်န့ၣ်. ဖဲလၢပယီၤအသုးပၢတၢ်ခါဒီး ကွဲးလီၤလၢတၢ်ပဲာ်မံၤ အဃိသတးန့ၣ် အလီၤဆီဒၣ်မနုၤလဲၣ်န့ၣ် အဝဲန့ၣ်တယၢၢ်ဘၣ်လီၤမး. အဃိသတးန့ၣ် ပှၤပၢထီၣ်ခံဖုန့ၣ် တၢတဖုန့ၣ် ကိးလီၤအသးလၢအစိုးရလီၤ. နာ်က့န့ၣ် က့ၤတဲလၢလၢအစိုးရမံၤ အတခါန့ၣ် ပပၢထီၣ်လၢသုးလီၤ, martial law လီၤ. အဃိသတးန့ၣ် ကွဲးလီၤလၢတၢ်ပဲာ်မံၤ အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢ အတလီၤဆီလိာ်အသးဒိၣ်ဒိၣ်ဘၣ်န့ၣ် ပတဲသ့လီၤမးနီၤ. အဝဲတခါ ဒီးဆူညါတခါန့ၣ် ယအဲၣ်ဒိးတဲန့ၣ် တၢ်ဂ့ၢ်မနုၤလဲၣ်န့ၣ် ဆူညါတခါ ယအဲၣ်ဒိးတဲန့ၣ် တၢ်လၢတၢ်ဒုးတၢ်ယၤန့ၣ် ပှၤဒုးဝဲဒၣ် ပှၤဟီၣ်ညီပှၤသးတကုာ်ကီလီၤ. အမဲရကၤ ဒုးဝဲဒၣ် ပကတဲ Iran အပှၤသံထဲလဲၣ် ပှၤတသ့ၣ်ညါဒံးဘၣ်. ဘၣ်ဆၣ်နာ်က့ဟီန့ၣ် ခီဖျိလၢ မ့မ့ၢ်လၢ Russia န့ၣ် ဒုးဒၣ် Ukraine ခဲအံၤန့ၣ် နကွၢ်က့ၤန့ၣ် တၢ်အိၣ်သးန့ၣ် ဃံဃီၣ်ဒီးညါ. အဃိသတးန့ၣ် ပထံၣ်ဘၣ်လၢ Russia နာ်က့န့ၣ် အဝဲပျၢ်အါထီၣ်ဝဲဒၣ် အသုး အသုးန့ၣ် အဝဲထၢအါထီၣ်ဝဲဒၣ်လၢ 2026 အပူၤန့ၣ် တဲဒၣ်လၢကထၢအါထီၣ်ဒၣ်ပှၤ 5,000 လီၤ. နတၢ်န့ၢ်ဧါတန့ၢ်ဧါဒီး ဒိးသန့ၤအသးလၢကစၢ်ထံကီၢ်လီၤ. နာ်က့န့ၣ် တၢ်လၢလီၤဆီတခါန့ၣ် အဝဲ Ukraine အပှၤဘၣ်မူဘၣ်ဒါ လၢအမ့ၢ်ဒၣ်အသုးခိၣ်ကျၢၢ် အတွ့မူန့ၣ် ပာ်ဖျါဝဲဒၣ်လၢ တလါတီၢ်ပူၤ လါယူၤလံတလါတီၢ်ပူၤန့ၣ် သးခါဒၣ် Ukraine န့ၣ် Russia န့ၣ် အပှၤန့ၣ်သံဒီးဘၣ်ဒိခဲလၢာ်န့ၣ် အိၣ်ဝဲဒၣ်ပှၤ 400,000 ဘျဲၣ်လီၤ. ခီမ့ၢ် 400,000 ဘျဲၣ်န့ၣ် တလါတီၢ်ပူၤန့ၣ် ပှၤ ခီမ့ၢ်တလါတီၢ်ပူၤန့ၣ် ပှၤမ့ၢ်သံဒီးဘၣ်ဒိ 400,000 ဘျဲၣ်န့ၣ် တနွံအတီၢ်ပူၤန့ၣ် ပှၤကဘၣ်သံဒီးဘၣ်ဒိပှၤလၢအကလးထီၣ်လီၤမးနီၤ. အဃိသတးန့ၣ် ကလးဘျဲၣ် လၢကလးဘျဲၣ် တခါဒီး ကြေညာ စ့ၢ်ကီးဝဲဒၣ်လၢ အဝဲခးလီၤဘျၢကွံာ်ဝဲဒၣ် ပကတဲခးဟးဂီၤတနီၤ ခးလီၤဘျၢကွံာ်ဝဲတနီၤ Russia အကဘီထံ လၢတီသူမ့ၢ်ဂ့ၤ လၢဒုးတၢ်မ့ၢ်ဂ့ၤ သ့ၣ်တဖၣ်ခဲလၢာ်န့ၣ် အဘ့ၣ် 200 ဘျဲၣ်. အဃိသတးန့ၣ် မ့ၢ်ကွၢ်က့ၤဟီန့ၣ် အဝဲန့ၣ်န့ၣ် မ့ၢ်ဝဲဒၣ် တၢ်တၢ်ဖးဒိၣ်မး. အဃိသတးန့ၣ် Russia နာ်က့အခီၣ်ထံးန့ၣ် ဆိကမိၣ်ဒိၣ်လီၤသးလၢ ယၤန့ၣ် ယကမၤအီၤလၢ စှၤသီတီၢ်ပူၤ ယကမၤဝံၤအီၤ, စှၤနွံအတီၢ်ပူၤ ယကမၤဝံၤအီၤ. ဘၣ်ဆၣ်သနာ်က့န့ၣ် မၤဝဲဒၣ်တုၤလၢခဲအံၤန့ၣ် တဝံၤဒံးဘၣ်. အဝဲန့ၣ်န့ၣ် ပှၤဒိၣ်ပှၤထီတၢ်ဖံးတၢ်မၤ. ဘၣ်ဆၣ်သနာ်က့န့ၣ် နမ့ၢ်ဆိကမိၣ်ဒ်န့ၣ်တပၤန့ၣ်မ့ၢ် တၢ်ဝဲပှၤအိၣ်ဒီးမူသကိးကဲဝဲဒၣ် ခီပညီန့ၣ် legitimacy အိၣ်ဒီးတၢ်အၢၣ်လီၤအီလီၤ ကၠၢ်ကၠၢ်နးနး အိၣ်ဒီးထံကီၢ်တၢ်စိတၢ်ကမီၤ မ့ၢ်မ့ၢ်နီၢ်နီၢ် တၢ်ပှၤကညီဖိန့ၣ် မၤနၢၤပျီလီၤဝံၤအလီၢ်ခံန့ၣ် ကျိဖးဒိၣ်န့ၣ်တဲလဲၣ်တဂ့ၤ, AK ချံမးကအိၣ်တဲတဂၤလွံၢ်ဖျၢၣ်ယဲၢ်ဖျၢၣ်, နာ်က့န့ၣ် မၤမၤဝဲန့ၣ် တုၤလၢခဲအံၤန့ၣ် အိၣ်မူဒံး, မ့မ့ၢ်လၢတၢ်ဒုးတၢ်ယၤဆူၣ်တမီၣ်မီၣ် ထဲသိးအဝဲန့ၣ်န့ၣ် ခီပညီပှၤကူၣ်ဘၣ်ကူၣ်သ့ထဲသိး Russia ဒီး Ukraine ဒီးနကမၤညီညီဖိန့ၣ်တညီဘၣ်. KNU စးအီၣ်တၢ်ပၢၢ်ဆၢအခီၣ်ထံး တဲဝဲဒၣ်ကျိဆၣ်တဂၤယဲၢ်ဖျၢၣ်, ဆၢကတီၢ်နၤခဲအံၤန့ၣ် နမ့ၢ်ကွၢ်ထံန့ၣ် အတလီၤဆီဒိၣ်ဘၣ်, ကျိဒုးဂ့ၤထီၣ်, နာ်က့အဆၣ်နၤယဲၢ်ဖျၢၣ်ယံၤလီၤ. အဃိသတးန့ၣ်န့ၣ် တၢ်လၢတၢ်ဒုးတၢ်ယၤန့ၣ် နဒုၣ်နဒါန့ၣ် နဆိကမိၣ်ဆှံအီၤတန့ၢ်ဘၣ် ဒီးနဆိကမိၣ်ဒိၣ်လီၤနသးတန့ၢ်ဘၣ်, နဆိကမိၣ်ဒိၣ်နဒုၣ်နဒါတန့ၢ်ဘၣ်, နဆိကမိၣ်ဒိၣ်လီၤနသးတန့ၢ်ဘၣ်. ထဲတမံၤန့ၣ် နကဘၣ်သ့ၣ်ညါနဒုၣ်နဒါတၢ်အိၣ်သး, နီၣ်ဂံၢ်တၢဟီဒ် နကဘၣ်သ့ၣ်ညါလီၤကစၢ်သး, နကဘၣ်သ့ၣ်ညါနဒုၣ်နဒါတၢ်အိၣ်သး, ဒီးနကဘၣ်သ့ၣ်ညါဝဲဒၣ် ပှၤလၢနဃိၣ်နဃၢၤ ပှၤလၢအဘၣ်ထွဲဒီးနၤသ့ၣ်တဖၣ်တၢ်အိၣ်သး, ယကဒီသဒၢယၤလဲၣ်, ယကမၤယၤလဲၣ်, ယကလဲၤယၤလဲၣ်, အဝဲန့ၣ်ဟီဒ်မ့ၢ်တၢ်လၢအရ့ဒိၣ်န့ၣ်လီၤ. ပှၤမ့ၢ်ထံဆးန့ၣ် သူဝဲအခိၣ်နူာ်လီၤ. ပှၤမ့ၢ်ကူၣ်ဘၣ်ကူၣ်သ့န့ၣ် သူဝဲဒၣ်အတၢ်ကူၣ်သ့. နာ်က့ဟီဒ်မ့မ့ၢ်လၢ ပှၤလၢအတနၢ်ပၢၢ်ဝဲဘၣ် ခီဒုး ဘၣ်သ့ၣ်ကသူအတၢ်စံးတၢ်ကတိၤ, ဒီးကကြေညာလီၤသး ယၤယမၤတၢ်မနုၤလဲၣ်, ယၤယသံတၢ်မနုၤလဲၣ်. နာ်က့န့ၣ် ပှၤကြေညာလီၤသး ပှၤတဲတၢ်န့ၣ် အိၣ်ဝဲ အမဲရကၤဒီး Russia န့ၣ် ဘၣ်ဆၣ်နာ်က့တူၢ်တၢ်သရၣ်ခံဂၤဒီး ဆိသးတၢ်ဘၣ်အီၤဖးနးလံ. အမဲရကၤနာ်က့န့ၣ် မၤဝဲယီၤယီၤ တမၤဝဲယီၤယီၤ သုးက့ခံယီၤယီၤ တသုးက့ခံယီၤယီၤ မၤဝဲဒီးမၤဝဲတပျးယံာ်ဘၣ်, တမၤပျးဝဲဒီး အတၢ်ကဲထီၣ်သးဒုးဝဲတနၢၤဘၣ်န့ၣ် အဃိသတးန့ၣ်န့ၣ် ကဲဝဲဒၣ်တၢ်တၢ်ဖးဒိၣ်လၢအဂီၢ်. အဃိသတးန့ၣ်ဒီး တၢ်လၢပကြၢးမၤလိန့ၣ်ခီဒီး ပကဲပှၤကညီဖိန့ၣ် ပကွၢ်တၢ်တခါန့ၣ် ပံတနံၤဘၣ်ဆၣ်သနာ်က့န့ၣ် ပတကြၢးဆိကမိၣ်ဆံးအီၤဘၣ်. ပကွၢ်တၢ်တခါန့ၣ် ဖးဒိၣ်ကံဘၣ်ဆၣ်သနာ်က့န့ၣ် ပတကြၢးဆိကမိၣ်ဒိၣ်ထဲန့ၣ်ဘၣ်. ထဲတမံၤဟီန့ၣ် နကဘၣ်ဃုသ့ၣ်ညါအက့ၢ်အစီ အတၢ်အိၣ်သး အတၢ်မ့ၢ်တၢ် အတၢ်ဟူးတၢ်ဂဲၤခဲလၢာ်န့ၣ် အအိၣ်ခ့ထဲလဲၣ် တအိၣ်ခ့ထဲလဲၣ် အကျိထဲလဲၣ် တကျိထဲလဲၣ် အဝဲရ့ဒိၣ်လၢ နကဘၣ် ဃူသ့ၣ်ညါလီၤမ့ၢ်နီၤ. အဝဲန့ၣ်ဒီး တနံၤညါအံၤ တဟါညါအံၤ တဂီၤညါအံၤဒီး အဝဲဆိကမိၣ်သးယကတဲယပှဲၤအံၤ, မ်သုကအိၣ်ဆူၣ်အိၣ်ချ့ သူၣ်မုာ်သးဖှံ ကိးနီၢ်ဂၤဒဲးတက့ၢ်. တၢ်ဘျုး.